နံၤလၢအဂ့ၤကိးဂၤဒဲးလီၤ. သးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ် လၢကတဲာ်ကတီၤတၢ်ဆၢကတီၢ်ဒ်အံၤအဃိ, စံးဘျုးဘၣ်ကစၢ်ယွၤအဘျုးအဖှိၣ်, ဒီးစံးဘျုးဘၣ်ပခိၣ်ပနၢ်သ့ၣ်တဖၣ်လၢ ဟ့ၣ်ယနီၢ်ကစၢ်ဒၣ်ယဲလၢတၢ်ခွဲးတၢ်ယာ် လၢယကဟဲအိၣ်သကိးဘၣ် ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢဆၢကတီၢ်ခဲအံၤအဃိန့ၣ်လီၤ. ဒီးသးခုဒီးပထံၣ်ဘၣ်ယွၤအပှၤဂီၢ်မုၢ်သ့ၣ်တဖၣ် ဟဲဘူၣ်သကိးဘါသကိးတၢ်လၢဆၢကတီၢ်ခဲအံၤ, မ့ၢ်ဝဲဒၣ်လ့တၢ်တၢ်ဘါ လၢအသီ 40, တၢ်ပာ်စီဆှံအသးတၢ်ဘါ, ဒီးပဒီပုၢ်ဝဲၢ်တနီၤနီၤ လၢတၢ်ရဲၣ်တၢ်ကျဲၤဒ်အံၤန့ၣ် အဝဲသ့ၣ်တဖၣ်ကဒုၣ်တၢ်အီၣ်တမုာ်ထူၣ်, ဒီးတနီၤနီၤ ကအိၣ်ဒီးအတၢ်တိာ်ပာ်, ဒီးတနီၤနီၤ ဒ်အဝဲသးစီဆှံထိးဘၣ်အဝဲသ့ၣ်တဖၣ်အသိးန့ၣ်, ကဃ့တၢ်ဆိၣ်ဂ့ၤလၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. အဃိသတးဒီး ဆၢကတီၢ်ခဲအံၤ လၢပတၢ်ပာ်စီဆှံသး တသီဘၣ်တသီ တသီဘၣ်တသီ, ပတၢ်ဟံးန့ၢ်ကစၢ်ယွၤကလုၢ်ကထါလၢတဟါညါအံၤစ့ၢ်ကီးန့ၣ်, ယနာ်သပှၢ်ကတၢၢ်လၢ ကကဲထီၣ်စ့ၢ်ကီး တၢ်ဆိၣ်ဂ့ၤလၢပဝဲလၢပဒိကနၣ်တၢ်ကိးဂၤဒဲးအဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါ ဒီးဆၢမုၢ်လၢ်စ့ၢ်ကီးန့ၣ်လီၤ. ဒီးတနံၤညါအံၤ ယဃုထၢထီၣ်ဝဲဒၣ်လံာ်စီဆှံတတီၤ ဒ်မုၢ်ကဒီပုၢ်ဝဲၢ်မုၣ်သရၣ်မုၣ် ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်မးသဲအဆၢဖးဒိၣ် 7 အဆၢဖိ 7 တုၤလၢ 8, အဝဲအံၤန့ၣ်မ့ၢ်လံာ်စီဆှံတတီၤလၢ ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲ ပာ်ဖျါထီၣ်ဝဲဒၣ်လၢ တၢ်ဃ့, ပကဘၣ်ဃ့တၢ်, ဃ့တၢ်တက့ၢ်. လံာ်မးသဲအဆၢဖးဒိၣ် 7 အဆၢဖိ 7 တုၤလၢ 8, ဃ့တၢ်တက့ၢ်, ဒီးတၢ်ကဟ့ၣ်သုလီၤ. ဃုတၢ်တက့ၢ်, ဒီးသုကထံၣ်န့ၢ်တၢ်လီၤ. ဒိတကျိာ်တၢ်တက့ၢ်, ဒီးတၢ်ကအိးထီၣ်န့ၢ်သုဂီၢ်လီၤ. အဂ့ၢ်ဒ်အံၤ, ကယဲၢ်ပှၤလၢအဃ့တၢ်န့ၣ် ဒိးန့ၢ်တၢ်ကိးဂၤဒဲးလီၤ. ဒီးပှၤလၢအဃုတၢ်န့ၣ်ထံၣ်န့ၢ်တၢ်လီၤ. ဒီးပှၤလၢအဒိတကျိာ်တၢ်န့ၣ် တၢ်ကအိးထီၣ်န့ၢ်အဂီၢ်လီၤ. အဝဲအံၤန့ၣ်မ့ၢ် လံာ်စီဆှံတတီၤလၢဒုးသ့ၣ်နီၣ်ထီၣ်ပဝဲသ့ၣ်တဖၣ်လၢမုၢ်မဆါတနံၤအံၤ လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, ဒီးတကးဒံးဘၣ် လၢလ့တၢ် တၢ်ဘါတၢ်ရဲၣ်တၢ်ကျဲၤ, တၢ်ပာ်စီဆှံသးတၢ်ရဲၣ်တၢ်ကျဲၤ အကတီၢ်ပူၤအံၤစ့ၢ်ကီး မ့ၢ်တၢ်တခါလၢဒုးသ့ၣ်နီၣ်ထီၣ်ပှၤ လၢကစၢ်ခရံာ်အတၢ်ကတိၤစ့ၢ်ကီးန့ၣ်လီၤ. အဃိသတးဒီး ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် တၢ်ဂ့ၢ်ဖိတနီၤ လၢအမ့ၢ်ဝဲဒၣ် တၢ်သံကွၢ်လၢကစၢ်ယ့ၣ်ၡူးခရံာ်သံကွၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်ပှၤဖၤရံၤၡဲသ့ၣ်တဖၣ်မ့ၢ်ဂ့ၤ, ဒီးကစၢ်ယ့ၣ်ၡူးခရံာ်သံကွၢ်ဝဲဒၣ် ပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်အအိၣ်မ့ၢ်ဂ့ၤန့ၣ်လီၤ. အဃိသတးဒီး ပကထံၣ်ဘၣ်ဝဲဒၣ်ဘၣ်ဃးဒီး တၢ်သံကွၢ်အံၤန့ၣ် လၢတၢ်သံကွၢ်အပူၤအံၤန့ၣ် တၢ်စံးဆၢမ့ၢ်အိၣ်မးဒီး ပဒိးန့ၢ်ဘၣ်က့ၤတၢ်သးမံသ့ဝဲဒၣ်အသိးန့ၣ်, လၢတၢ်သံကွၢ်အံၤအပူၤအံၤန့ၣ် တၢ်စံးဆၢမ့ၢ်တအိၣ်ဘၣ်ဒီး ပသ့ၣ်ညါလီၤက့ၤ ပတၢ်မ့ၢ်တၢ်စ့ၢ်ကီး တသ့ဝဲဒၣ်ဘၣ်. အဃိသတးဒီး ပကဒုးသ့ၣ်နီၣ်ထီၣ်သကိးလိာ်ပသး တၢ်သံကွၢ်ဖိတနီၤလၢ ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ် အပျဲၢ်အဘီၣ်မ့ၢ်ဂ့ၤ, ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်ပှၤလၢအပိာ်အခံသ့ၣ်တဖၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. ပမ့ၢ်ကွၢ် ဘၣ်ဃးဒီးတၢ်သံကွၢ်အံၤန့ၣ် လၢလံာ်တၢ်သးခုကစီၣ်အပူၤအံၤန့ၣ် ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်တၢ်သံကွၢ်ဖိအါမး, ပှၤကွဲးလံာ် scholar သ့ၣ်တဖၣ်န့ၣ် ပာ်ဖှိၣ်ထီၣ်ဝဲဒၣ်န့ၣ် ခဲလၢာ်ခဲဆ့န့ၣ်အိၣ်ဝဲဒၣ် အထံၣ် 307 ထံၣ်ဘျဲၣ်ဘျဲၣ်, 300 ဘျဲၣ်ဘျဲၣ်ညါ. အဝဲအံၤန့ၣ် ပာ်ဖျါထီၣ်ဝဲဒၣ်ကစၢ်ယ့ၣ်ၡူးခရံာ် အတၢ်သံကွၢ်ဝဲဒၣ် တၢ်သ့ၣ်တဖၣ်, အဝဲမ့မ့ၢ်ယွၤလၢမူဝဲဒၣ်တဂၤဖိခွါသးကယွဲၢ်န့ၣ် အဝဲသံကွၢ်တၢ်, သံကွၢ်တၢ်လၢဟီၣ်ခိၣ်, သံကွၢ်တၢ်လၢအခိၣ်အဃၢၤ, ဒီးသံကွၢ်ပှၤလၢအပိာ်အခံသ့ၣ်တဖၣ်, ဒီးအတၢ်သံကွၢ်သ့ၣ်တဖၣ်အကျါန့ၣ် လၢပတိၢ်နီၣ်အီၣ်ညီသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်သံကွၢ်ဒ်လဲၣ်. တၢ်သံကွၢ်လၢ ဘၣ်မနုၤဃိနပျံၤတၢ်လဲၣ်, ဘၣ်မနုၤဃိသုပျံၤတၢ်ထဲအံၤလဲၣ်, ဘၣ်မနုၤဃိသုကိးယၤလၢပှၤဂ့ၤလဲၣ်. ဒီးတကးဒံးဘၣ် လီခီလၢယအီအံၤန့ၣ် မ့ၢ်သုအီဝဲဘၣ်ကကဲဧါ. ဒီးတၢ်သံကွၢ် ကဒီးအသီတခါလၢ မ့ၢ်သုတၢ်နာ်အိၣ်ဖဲလဲၣ်. အဝဲအံၤန့ၣ်မ့ၢ်တၢ်သံကွၢ်ဖိအကျါတနီၤလၢပဟံးထီၣ်ဝဲဒၣ်လၢ တနံၤညါအံၤလၢပကဒုးသ့ၣ်နီၣ်ထီၣ်သကိးလိာ်ပသးစ့ၢ်ကီးန့ၣ်လီၤ. အဃိသတးဒီး ဘၣ်ဃးဒီးတၢ်သံကွၢ်အံၤန့ၣ် မ့ၢ်တၢ်တခါလၢအကါဒိၣ်လၢ ပတၢ်အိၣ်မူပူၤစ့ၢ်ကီးန့ၣ်လီၤ. ပှၤကွဲးလံာ်တဂၤတဲဝဲဒၣ် The only question that really matters are the ones you ask yourself. တၢ် တၢ်မ့ၢ်တၢ်တခါလၢအကါဒိၣ်ကတၢၢ်လၢနတၢ်အိၣ်မူန့ၣ် မ့ၢ်တၢ်မနုၤလဲၣ်, မ့ၢ်တၢ်သံကွၢ်လၢ နသံကွၢ်လီၤနသးလီၤ. အဃိသတးဒီးဆၢကတီၢ်ခဲအံၤ ပကမၤလိသကိးဝဲဒၣ် တၢ်သံကွၢ်ဖိလၢကစၢ်ယ့ၣ်ၡူးခရံာ်သံကွၢ်ဝဲဒၣ် တၢ်သံကွၢ်ဖိသ့ၣ်တဖၣ်အကျါ ပကဟံးထဲတၢ်သံကွၢ်ဖိယဲၢ်ထံၣ်လၢ ပကမၤလိန့ၢ်အီၤလၢပတၢ်အိၣ်မူပူၤန့ၣ်လီၤ. ယအဲၣ်ဒိးအုၣ်သးတစဲးဖိစ့ၢ်ကီးလီၤ. အပူၤကွံာ်ပဖံလၢပအဲၣ်ဘၣ်အီၤတဂၤန့ၣ် ပလဲၤခူၣ်လီၤအီၤဆၢကတီၢ်ခါန့ၣ် လၢတၢ်စိကမီၤပူၤန့ၣ် ယမုၢ်ရံ, ယမုၢ်ရံဒီးပှၤဟဲက့ၤဆှၢယၤ, ယတဘၣ်ကီတၢ်နီတမံၤဘၣ် ကစၢ်ယွၤအဘျုးအဖှိၣ်လီၤ. ယဟဲ ပှၤဟဲက့ၤဆှၢယၤ ဒီးယဟဲက့ၤတူၢ်ဘၣ်ဝဲဒၣ်လၢဟံၣ်ဂ့ၤဂ့ၤဘၣ်ဘၣ်, ဒီးဖဲန့ၣ်ဆၢကတီၢ် ယလဲၤဒိးပျးယသး ဒီးယဟဲက့ၤ ဒီးယအိၣ်ဘှံးအိၣ်သါဘၣ်ဝံၤဆၢကတီၢ်န့ၣ် ယက့ၤခံကွၢ်စၢ်ကွၢ်လီၤက့ၤယသး ဒီးယက့ၤသံကွၢ်လီၤက့ၤယသး, ဘၣ်မနုၤဃိ နမုၢ်ရံအံၤလဲၣ်, ဘၣ်မနုၤဃိနမုၢ်ရံလဲၣ်. ယသ့ၣ်ညါလီၤက့ၤယသး, ယဲန့ၣ် ယသွေးအားနည်းအိၣ်, ယအီဝဲဒၣ် လၢဖးထံတန့ၢ်ဘၣ်. ဘၣ်မနုၤဃိသးလဲၣ်န့ၣ် မ့ၢ်လၢ ယသွေးအားနည်းအဃိသတး ဘၣ်ဆၣ်ယအီ coffee, coffee ဒုးယအီပအိၣ်မးလီၤ. ဘၣ်ဆၣ်သနာ်က့ဒီးတၢ်တနွံန့ၣ် ယလဲၤပှ့ၤအီဘၣ်လၢဖးထံလၢကလီၤသူဆါဝဲဒၣ်. ဖဲန့ၣ်ဆၢကတီၢ်န့ၣ် အဝဲ ယလဲၤပှ့ၤအီန့ၣ် တခွး 1000, ဒီးပာ်ဝဲဒၣ်စုဆံဖိလီၤ, ယအီတဘျဲၣ်အီဘၣ်. ဒီးယကွၢ်လိအဝဲဖျိးဝဲဒၣ် အသီတနံၤဒီး ယလဲၤပှ့ၤဝဲဒၣ် အဆိၣ်ဆါဒီး နို့ဆီ နို့စိမ်း ဒီးယဟဲက့ၤဖျိးအီ, ယဖျိးအီတနွံညါ, ယဖျိးအီဂီၤဟါ, ဒီးဘၣ်ဆၢကတီၢ်လၢ ပကလဲၤခူၣ်လီၤဝဲဒၣ် ပဖံဆၢကတီၢ်န့ၣ် တၢ်မၤထီၣ်ယၤတဘျီဃီလီၤ. ဒီးဖဲန့ၣ်ဆၢကတီၢ်န့ၣ် ယက့ၤခံကွၢ်စီၤကွၢ်လီၤက့ၤယသး, ဒီးယက့ၤသံကွၢ်လီၤက့ၤယသးဆၢကတီၢ်န့ၣ် တၢ်ဆၢန့ၣ် ဟဲထီၣ်ဝဲဒၣ်လၢယပူၤလီၤ. မ့ၢ်လၢ နအီလၢဖးထံတခါအံၤအဃိ, အဃိသတးဒီး တၢ်သံကွၢ်လၢနက့ၤသံကွၢ်လီၤက့ၤ နတၢ်အိၣ်မူန့ၣ် မ့ၢ်တၢ်အကါဒိၣ်ကတၢၢ်တခါလၢ နသူၣ်ဂ့ၢ်သးကျိၤ အတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး ပကမၤလိသကိးဝဲဒၣ်တၢ်သံကွၢ်ဖိယဲၢ်ခါလၢ ကစၢ်ခရံာ်သံကွၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ် လၢတဟါညါအံၤစ့ၢ်ကီးန့ၣ်လီၤ. ဒီးတၢတခါလၢ အဝဲသံကွၢ်ဝဲဒၣ်န့ၣ် ဖျါဝဲဒၣ်ဖဲလံာ်မးသဲအဆၢဖးဒိၣ် 16 အဆၢဖိ 15 န့ၣ် တဲဝဲဒၣ်, မ့ၢ်သုဝဲသ့ၣ်အံၤသုစံးလၢ ယမ့ၢ်မတၤတဂၤလဲၣ်. ဒီးဖဲန့ၣ်ဆၢကတီၢ်န့ၣ် စီၤၡံမိၣ်ပ့းတရူးစံးဆၢက့ၤအီၤလီၤ. စံးဆၢအီၤ, ဒီးအပျဲၢ်အဘီၣ်သ့ၣ်တဖၣ်စံးဆၢအီၤအါမံၤ, တဂၤတမံၤတဂၤတမံၤလီၤ. နမ့ၢ်ဝံအ့လံယၤလီၤ. ဒီးစီၤၡံမိၣ်ပ့းတရူးတဲဘၣ်အီၤ, နမ့ၢ်ယွၤလၢအမူဝဲတဂၤအဖိခွါန့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ဘၣ်ကစၢ်ယ့ၣ်ၡူးခရံာ်အသး ဒီးကစၢ်ခရံာ်ပာ်လၤပာ်ကပီၤအီၤ လၢအဝဲအတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးဒီး မ့ၢ်သုဝဲသ့ၣ်အံၤ သုစံးလၢယမ့ၢ်မတၤတဂၤလဲၣ်န့ၣ် မုၢ်မဆါတနံၤအံၤစ့ၢ်ကီး ကစၢ်ခရံာ်သံကွၢ် ပဝဲနၤယၤ လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. လၢပဂီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်မတၤတဂၤလဲၣ်. တုၤမ့ၢ်ပဒိးစူၢ်ဒိးဘျၢပသးလၢ သးစီဆှံဒီးထံ ဝံၤအလီၢ်ခံန့ၣ် ပကဲထီၣ်ပှၤစူၢ်က့ၤနာ်က့ၤတၢ်လံ, ကစၢ်ယွၤဟ့ၣ်ပှၤ တၢ်စီတၢ်ဆှံလံ, ကစၢ်ယွၤသ့စီကွံာ်ပှၤလၢ တၢ်ဒဲးဘးလံ, ဒီးတကးဒံးဘၣ် ပာ်ပှၤလၢဖိအလီၢ်လံ, တပာ်ပှၤလၢကုၢ်အလီၢ်ဘၣ်, ဒီးတကးဒံးဘၣ် ဟ့ၣ်ပှၤစ့ၢ်ကီးသးမုၢ်စီဆှံ အစိကမီၤလံလၢ ပတၢ်အိၣ်မူပူၤလံ, မ့ၢ်ပသးပ့ၤနီၣ်ကွံာ်လံဧါ. အဝဲအံၤန့ၣ် မ့ၢ်တၢ်တခါလၢ ပကဘၣ်ဒုးသ့ၣ်နီၣ်လီၤက့ၤပသး လၢကစၢ်ယ့ၣ်ၡူးခရံာ်န့ၣ် မ့ၢ်မတၤတဂၤလၢ ပတၢ်အိၣ်မူပူၤလဲၣ်န့ၣ် မ့ၢ်တၢ်တခါလၢ ကစၢ်ယ့ၣ်ၡူးခရံာ်သံကွၢ်ပှၤလၢ တနံၤညါအံၤစ့ၢ်ကီးန့ၣ်လီၤ. မ့ၢ်သုဝဲသ့ၣ်အံၤသုစံးလၢ ယမ့ၢ်မတၤတဂၤလဲၣ်. အဃိသတးဒီး လၢပတၢ်အိၣ်မူပူၤအံၤန့ၣ် ကစၢ်ယ့ၣ်ၡူးခရံာ် လၢပနာ်အီၤတဂၤအံၤန့ၣ် မ့ၢ်တၢ်မနုၤလၢ ပတၢ်အိၣ်မူပူၤလဲၣ်. မ့ၢ်ပှၤတဂၤလၢအုၣ်က့ၤခီၣ်က့ၤပှၤဧါ, မ့မ့ၢ် မ့ၢ်ပှၤတဂၤလၢကဲထီၣ် တၢ်ကီတၢ်ခဲလၢ ပဂီၢ်ဧါန့ၣ် ပကဘၣ်ခံကွၢ်စီၤကွၢ် ကွၢ်က့ၤလီၤက့ၤပသးထီဘိ တနံၤဘၣ်တနံၤ လၢပတၢ်စံးတၢ်ကတိၤ လၢပတၢ်ဟူးတၢ်ဂဲၤ လၢပတၢ်ဖံးတၢ်မၤအပူၤအံၤန့ၣ် မ့ၢ်တၢ်တခါလၢပကဘၣ်သံကွၢ်လီၤက့ၤပသး လၢခရံာ်မ့ၢ် မတၤတဂၤလၢပတၢ်အိၣ်မူပူၤလဲၣ်န့ၣ်လီၤ. တၢ်စံးဆၢန့ၣ်တအိၣ်လၢမတၤအပူၤမးဘၣ်, အိၣ်လၢပနီၢ်ကစၢ်ဒၣ်ဝဲပပူၤလီၤ. တၢ်စံးဆၢမ့ၢ်ထီၣ်လၢပပူၤအံၤန့ၣ် မ့ၢ်တၢ်စံးဆၢအဘၣ်ကတၢၢ်လၢ ပတၢ်အိၣ်မူပူၤ, ဒီးကမ့ၢ်တၢ်ဟဲခီဖျိလၢ ကစၢ်ယွၤ ဒီးကစၢ်ယွၤကနဲၣ်လိပှၤစ့ၢ်ကီးလၢ ပတၢ်ခံကွၢ်စီၤကွၢ်က့ၤ, ပတၢ်သံကွၢ်သံဒိးလီၤက့ၤပသး လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးခံခါတခါန့ၣ် ကစၢ်ယ့ၣ်ၡူးခရံာ်အတၢ်သံကွၢ် ဖျါဝဲဒၣ်ဖဲလံာ်မးသဲအဆၢဖးဒိၣ် 20 အဆၢဖိ 32 န့ၣ် တဲဝဲဒၣ်, မ့ၢ်အဘၣ်သုသးလၢယကမၤသုလၢမနုၤတမံၤလဲၣ်. အဝဲအံၤန့ၣ် ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ် ပှၤမဲာ်ဘျီၣ်ခံဂၤ ဖဲလၢကစၢ်ယ့ၣ်ၡူးခရံာ်ထီၣ်ထီၣ်လၢယရံၣ်ဃိၣ်အဆၢကတီၢ်န့ၣ် အဝဲလဲၤဝဲဒၣ်တၢ်လီၢ်အသီတတီၤဒီး ဖဲန့ၣ်ဆၢကတီၢ်န့ၣ် ပှၤမဲာ်ဘျီၣ်ခံဂၤကိးသတြီထီၣ်, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤလၢ်ဘၣ်ပှၤတက့ၢ်. ဖဲန့ၣ်ဆၢကတီၢ်န့ၣ် ပှၤတြီအီၤဘၣ်ဆၣ်သနာ်က့ဒီး တြီတန့ၢ်ဘၣ်. အဃိသတးဒီး ကစၢ်ယ့ၣ်ၡူးခရံာ်ဟံးစုကွၢ်မဲာ်အဝဲသ့ၣ်တဖၣ်ဒီး ကစၢ်ယ့ၣ်ၡူးခရံာ်သံကွၢ်အီၤ, မ့ၢ်အဘၣ်သုသးလၢ ယကမၤသုလၢမနုၤတမံၤလဲၣ်. ကစၢ်ယ့ၣ်ၡူးခရံာ်တမၤဘျါအီၤတဘျီဃီဘၣ်. ကစၢ်ယ့ၣ်ၡူးခရံာ်အိၣ်ခိးဒံး အဝဲသ့ၣ်တဖၣ်အတၢ်စံးဆၢဒံး, အိၣ်ခိးဒံးအဝဲသ့ၣ်တဖၣ် အတၢ်ဃ့ကညးဒံး, ဒီးဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ် ဃ့ဝဲဒၣ် တၢ်မၤစၢၤလၢကစၢ်ယ့ၣ်ၡူးခရံာ်ကမၤဘျါအီၤဆၢကတီၢ်န့ၣ်ဒီး ကစၢ်ယ့ၣ်ၡူးခရံာ် ဒိကနၣ်အတၢ်ဃ့ကညးဒီးမၤဘျါက့ၤအီၤသပှၢ်ကတၢၢ် တဘျီဃီန့ၣ် ပကထံၣ်ဘၣ်ဝဲဒၣ်, ဒီးအဝဲသ့ၣ်တဖၣ်စ့ၢ်ကီးထံၣ်ထီၣ်ဘၣ်က့ၤတၢ်န့ၣ် မ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်ပဝဲသ့ၣ်တဖၣ်လၢ မုၢ်မဆါတနံၤအံၤ လၢပတၢ်ဃ့ကညးအပူၤအံၤန့ၣ် မ့ၢ်ပဃ့ကညးတၢ်လံဧါ, တၢ်လၢလိၣ်ဒီးပှၤတၢ်မနုၤလဲၣ်, လၢအဝဲအံၤဖီခိၣ်အံၤန့ၣ် မ့ၢ်ပဃ့ထီၣ်ကစၢ်ယွၤလံဧါ န့ၣ်မ့ၢ်တၢ်တခါလၢပကဘၣ် ခံကွၢ်စီၤကွၢ်ဒီးသံကွၢ်လီၤက့ၤပသးစ့ၢ်ကီးန့ၣ်လီၤ. အဃိသတးဒီး မ့ၢ်အဘၣ်သုသးလၢ ယကမၤသုလၢမနုၤတမံၤလဲၣ်န့ၣ် ဆၢကတီၢ်ခဲအံၤစ့ၢ်ကီး ကစၢ်ယွၤသံကွၢ်ပှၤ, ဒီးကစၢ်ယ့ၣ်ၡူးခရံာ်စ့ၢ်ကီး သံကွၢ်ပဝဲနၤယၤ, ဆၢကတီၢ်ခဲအံၤပဘၣ်ကွၢ်ဆၢၣ်မဲာ်တၢ် ပသ့ၣ်ညါလီၤ. အဃိသတးဒီးကစၢ်ယွၤသးအိၣ်ပှၤလၢကဟ့ၣ်ပှၤ, သးအိၣ်တၢ်လၢအဟ့ၣ်တၢ်, အဃိသတးဒီးကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲသံကွၢ် မ့ၢ်အဘၣ်သုသးလၢယကမၤသုလၢမနုၤတမံၤလဲၣ် အံၤန့ၣ် ကစၢ်ခရံာ်သံကွၢ်ပှၤအသိးန့ၣ် ပကစံးဆၢက့ၤအီၤတၢ်လၢ ပလိၣ်ဘၣ်အီၤနီၢ်နီၢ်လၢတၢ်သူၣ်တီသးလီၤအပူၤအံၤန့ၣ်ဒီး သပှၢ်ကတၢၢ် ကစၢ်ယ့ၣ်ၡူးခရံာ်တစံးဆၢဒုးတအိၣ်ဘၣ်, သပှၢ်ကတၢၢ်ကစံးဆၢဝဲဒၣ်စ့ၢ်ကီးန့ၣ်လီၤ. တၢ်နာ်မ့ၢ်မၤန့ၢ်ပှၤန့ၣ် ပဒိးန့ၢ်ဘၣ်တၢ်စံးဆၢသ့ဝဲဒၣ်လၢ ကစၢ်ယွၤအအိၣ်န့ၣ် ပသမၢအလီၢ်တအိၣ်ဘၣ်. အဃိသတးဒီးမ့ၢ်တၢ်သံကွၢ်ဖိခံခါတခါလၢ ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ် ပဝဲနၤယၤစ့ၢ်ကီးန့ၣ်လီၤ. ဒီးသၢခါတခါ ဖျါဝဲဒၣ်ဖဲလံာ်လူၤကၣ်အဆၢဖးဒိၣ် 6 အဆၢဖိ 46 တဲဝဲဒၣ်, ဒီးတၢ်လၢယမၤလိာ်သုန့ၣ် သုတမၤဘၣ်ဒီးဘၣ်မနုၤလၢသုကိးယၤလၢ ကစၢ်ဧၢ ကစၢ်ဧၢလဲၣ်. အဝဲအံၤန့ၣ် မ့ၢ်စဲဃဲးလီၤ. ကစၢ်ယ့ၣ်ၡူးခရံာ်သံကွၢ်ပဝဲနၤယၤစ့ၢ်ကီး, ပစံးဝဲဒၣ်သ့လီၤ. ဘၣ်မနုၤအဃိသတးလဲၣ်န့ၣ် ပမ့ၢ်ပှၤဟီၣ်ခိၣ်ဖိ ပဂံၢ်စၢ်ဘါစၢ် လၢတၢ်လဲၤခီဖျိလၢတၢ်အိၣ်မူ ဒ်ပမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အသိးန့ၣ် ဘၣ်သ့ၣ်သ့ၣ် တၢ်သံကွၢ်ဖိတခါအံၤန့ၣ် မ့ၢ်ဒၣ်ပတၢ်လီၤ. ပမူဝဲဒၣ်အသိးန့ၣ် ပဃ့ဝဲဒၣ် ပသ့ၣ်ညါကစၢ်ယွၤ, ပဃ့ကစၢ်ယွၤတၢ်လၢလိၣ်ဒီးပှၤ ဘၣ်ဆၣ်သနာ်က့ဒီးလၢတၢ်မူထွဲမၤထွဲအီၤတခီ တၢ်နာ်စှၤဒိၣ်မး, ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်ဝဲဒၣ်ဒိၣ်မး, လၢအဝဲန့ၣ်အဖီခိၣ်အံၤန့ၣ် မ့ၢ်တၢ်သံကွၢ်တခါလၢ ဒုးသ့ၣ်နီၣ်ထီၣ်က့ၤပဝဲ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢပတၢ်ဂံၢ်စၢ်ဘါစၢ်အဖီခိၣ်န့ၣ်လီၤ. အဃိသတးဒီး ဒ်ပဃ့ထုကဖၣ်အသိးန့ၣ် လၢတၢ်မၤ လၢတၢ်နာ်တခီပၤအီၤဒုး ပမၤလံ လၢတၢ်မၤတခီပၤအီၤစ့ၢ်ကီး ပကဘၣ်မၤထွဲ ပကဘၣ်မူထွဲစ့ၢ်ကီး မ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်ပဝဲသ့ၣ်တဖၣ်ခီဖျိလၢ ကစၢ်ယ့ၣ်ၡူးခရံာ်အတၢ်သံကွၢ်စ့ၢ်ကီးန့ၣ်လီၤ. လံာ်ယၤကိာ်အဆၢဖးဒိၣ် 1 အဆၢဖိ 22 တဲဝဲဒၣ်ဒ်လဲၣ်န့ၣ်, ဒီးကဲထီၣ်ပှၤမၤတၢ်အကလုၢ်တက့ၢ်. ဒီးတမ့ၢ်ဘၣ်ပှၤလီလီၤအသး, ဒီးကဲထီၣ်ထဲပှၤနၢ်ဟူတၢ်ဧိၤန့ၣ်တဂ့ၤ. အဂ့ၢ်ဒ်အံၤ, ပှၤတဂၤဂၤမ့ၢ်ကဲထီၣ်ပှၤနၢ်ဟူတၢ်အကလုၢ်, ဒီးတမ့ၢ်ဘၣ်ပှၤမၤဝဲဒၣ်န့ၣ်, မ့ၢ်အမၤသးဒ်ပှၤကွၢ်အမဲာ်ဒၣ်ဝဲလၢမဲာ်ထံကလၤအသိးလီၤ. အဆၢဖိ 24 ဒီး 25, အဂ့ၢ်ဒ်အံၤ, ကွၢ်လီၤအသးဒီးဟးဝဲဒီးသးပ့ၤနီၣ်အက့ၢ်အဂီၤတကီၢ်ခါလီၤ. 25 ဒုးတဲဝဲဒၣ်ဒ်အံၤ, ဘၣ်ဆၣ်ဒီးပှၤလၢအကွၢ်ထံကွၢ်ဆးတၢ်သိၣ်တၢ်သီအလၢအပှဲၤဘၣ်ဃးဒီးတၢ်ထူၣ်ဖျဲး, ဒီးအိၣ်ဝဲဆိးဝဲလၢအပူၤန့ၣ်, တမ့ၢ်ဘၣ်ပှၤနၢ်ဟူတၢ်ဒီးသးပ့ၤနီၣ်တၢ်ဘၣ်. မ့ၢ်ပှၤမၤတၢ်န့ၣ်, ဒီးအဝဲဒၣ်ကဘၣ်တၢ်ဆိၣ်ဂ့ၤလၢအမၤတၢ်အပူၤလီၤ. အဝဲအံၤန့ၣ်မ့ၢ် လံာ်ယၤကိာ် အတၢ်မၤဂၢၢ်မၤကျၢၤထီၣ်က့ၤ ပတၢ်စူၢ်တၢ်နာ်ဒီး ပတၢ်ဖံးတၢ်မၤလီၤ. လၢအဝဲအံၤအဖီခိၣ် ကစၢ်ခရံာ်သံကွၢ်ပှၤ, တၢ်လၢယမၤလိာ်သုန့ၣ် သုတမၤဘၣ်ဒီးဘၣ်မနုၤလၢသုကိးယၤလၢ ကစၢ်ဧၢ ကစၢ်ဧၢလဲၣ်. အဝဲအံၤမ့ၢ်တၢ်တခါလၢ ပကဘၣ် ခံကွၢ်စီၤကွၢ်လီၤက့ၤ ပတၢ်အိၣ်မူ, ဒီးပတၢ်ဆၢထၢၣ်ဆ့ၣ်နီၤ, ဒီးပတၢ်ဖံးတၢ်မၤခဲလၢာ်အပူၤ ကဘၣ်မ့ၢ်တၢ် ဘၣ်လိာ်ဖိးဒ့လိာ်အသးန့ၣ်မးဒီး တၢ်လၢ ပ အဆၢဟဲက့ၤထီၣ်က့ၤဝဲဒၣ်လၢ ပပူၤအံၤန့ၣ် ကမ့ၢ်စ့ၢ်ကီးတၢ်ဆၢလၢ ဘၣ်ဘျိးဘၣ်ဒါဝဲဒၣ်လၢ ပတၢ်အိၣ်မူပူၤ ဒီးကမ့ၢ်စ့ၢ်ကီးတၢ်စံးဆၢတခါလၢ ဘၣ်ကစၢ်ခရံာ်အသး လၢပတၢ်စံးဆၢက့ၤအဖီခိၣ်န့ၣ်လီၤ. ဒီးလွံၢ်ခါတခါ ပာ်ဖျါထီၣ်ဝဲဒၣ်ဖဲ လံာ်မၢ်ကူးအဆၢဖးဒိၣ် 8 အဆၢဖိ 19 န့ၣ်လီၤ. တၢ်သံကွၢ်ဖိလွံၢ်ခါတခါလၢဖျါဝဲဒၣ်ဖဲ လံာ်မၢ်ကူးအဆၢဖးဒိၣ် 8 အဆၢဖိ 19 ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်ဒ်အံၤ, လၢယစိာ်ဘျဲးကိးယဲၢ်ဖျၢၣ်လၢပှၤ 5000 အဂီၢ်န့ၣ် မ့ၢ်သုထၢဖှိၣ်န့ၢ်အဘျဲၣ်အစဲၣ်ပှဲၤကူပှဲၤဒုလဲၣ်, ဒီးစံးဘၣ်အီၤ 12 ဒုလီၤ. ဒီးလၢယစိာ်ဘျဲးကိးနွံဖျၢၣ်လၢပှၤ 4000 အဂီၢ်န့ၣ် မ့ၢ်သုထၢဖှိၣ်န့ၢ်ပှဲၤစံၣ်ပှဲၤဖျၢၣ်လဲၣ်, ဒီးစံးဝဲဒၣ်နွံဖျၢၣ်လီၤ. ဒီးစံးဘၣ်အဝဲသ့ၣ်န့ၣ် သုနၢ်တပၢၢ်ဘၣ်န့ၣ်မ့ၢ်ဒ်လဲၣ်. မ့ၢ် ကစၢ်ယ့ၣ်ၡူးခရံာ်အပျဲၢ်အဘီၣ် လၢအိၣ်ဘူးဒီးအီၤဒၣ်ကယဲၢ်န့ၣ် သးပ့ၤနီၣ်တၢ်သ့ဝဲဒၣ်အသိးန့ၣ် ပဝဲနၤနၤယၤယၤစ့ၢ်ကီး ပတဲလီၤတအိၣ်လၢၤဘၣ်. ပသးပ့ၤနီၣ်တၢ်သ့ ကစၢ်ယွၤမၤတၢ်လီၤလးလၢ အပျဲၢ်ဖိဘီၣ်ဖိသ့ၣ်တဖၣ်အမဲာ်ညါ အပျဲၢ်ဘီၣ်သ့ၣ်တဖၣ်တပာ်ဝဲဒၣ်တၢ်နီတမံၤဘၣ်. ဒီးပာ်သးပ့ၤနီၣ်ဘၣ်အသးဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်တဲသ့ၣ်နီၣ်ထီၣ်အီၤအဝဲသ့ၣ်တဖၣ်တဘျီဃီလီၤ. အဃိသတးဒီး လိၣ်လၢပကဘၣ်သ့ၣ်နီၣ်ထီၣ်က့ၤ တၢ်သံကွၢ်ဖိတခါအံၤစ့ၢ်ကီး ကစၢ်ယ့ၣ်ၡူးခရံာ်သံကွၢ်ပှၤလၢမုၢ်မဆါတနံၤအံၤန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ကစၢ်ခရံာ်သံကွၢ်ပှၤလၢသုတၢ်အိၣ်မူပူၤအံၤန့ၣ် ကစၢ်ယွၤအတၢ်မၤလီၤလး တအါတစှၤ ကအိၣ်ဝဲဒၣ် တဂၤတမံၤတဂၤတမံၤန့ၣ်လီၤ. လၢပတၢ်အိၣ်မူပတၢ်လဲၤခီဖျိ ဒ်ပှၤပတီၢ်မုၢ်တဂၤအသိးမ့ၢ်ဂ့ၤ, ဒ်ပှၤလဲၤဖံးက့ၤမၤတၢ်တဂၤအသိးမ့ၢ်ဂ့ၤ, ဒီးဒ်ကၠိဖိတဂၤအသိးမ့ၢ်ဂ့ၤ, ဒီးဒ်ပှၤမၤမုၢ်ကျိၤဝဲၤကွာ်တဂၤအသိးမ့ၢ်ဂ့ၤ, လၢပတၢ်လဲၤခီဖျိအပူၤအံၤန့ၣ် ကစၢ်ယွၤအတၢ်မၤလီၤလး, ကစၢ်ယွၤအတၢ်ကဟုကယာ် ကအိၣ်ဝဲဒၣ်စဲဃဲးလၢ ပကဘၣ်အုၣ်ပသးသပှၢ်ကတၢၢ်လၢ အမဲာ်ညါစ့ၢ်ကီးန့ၣ်လီၤ. အဃိသတးဒီး အဝဲအံၤန့ၣ်မ့ၢ်တၢ်တခါလၢဒုးသ့ၣ်နီၣ်ထီၣ်ပဝဲသ့ၣ်တဖၣ်လၢ ပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤအတၢ်မၤလီၤလး လၢဘၣ်ပှၤလၢတနံၤဘၣ်တနံၤ လၢပတၢ်အိၣ်မူပတၢ်လဲၤခီဖျိအပူၤအံၤ ဒီးပကဘၣ်စံးဘျုးစံးထီၣ်ပတြၢၤကစၢ်ယွၤအဘျုးအဖှိၣ်လၢ ဘၣ်ပှၤလၢတနံၤဘၣ်တနံၤ အတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးဒီး မ့ၢ်တၢ်သံကွၢ်ဖိတခါလၢ ဟ့ၣ်ထီၣ်ဝဲဒၣ်တၢ်ဒိဖိတခါလၢပကဘၣ်သ့ၣ်နီၣ်ထီၣ်က့ၤ ကစၢ်ယွၤအတၢ်မၤလီၤလးသ့ၣ်တဖၣ်လၢပတၢ်အိၣ်မူပူၤ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ်လီၤ. ကစၢ်ယွၤမ့ၢ်တမၤတၢ်လီၤလးဒၣ်ကယဲၢ်လၢပတၢ်အိၣ်မူပူၤဒံးဘၣ်ဆၣ်နာ်က့ဒီး ကစၢ်ယွၤမၤတၢ်လီၤလးလၢပဒီပုၢ်ဝဲၢ်လၢအိၣ်လၢပခိၣ်ပဃၢၤသ့ၣ်တဖၣ်, ပဒီပုၢ်ဝဲၢ်သ့ၣ်တဖၣ်လၢဘၣ်လဲၤခီဖျိ ကစၢ်ယွၤအတၢ်ပၢဆှၢကဟုကယာ်သ့ၣ်တဖၣ်အပူၤလၢတၢ်ကီတၢ်ခဲသ့ၣ်တဖၣ်အပူၤအံၤန့ၣ် ပဒိးန့ၢ်ဘၣ်ဝဲဒၣ် တၢ်သံကွၢ်ဖိတခါအံၤအတၢ်စံးဆၢသ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး မ့ၢ်တၢ်သံကွၢ်ဖိတခါလၢ ကစၢ်ယ့ၣ်ၡူးခရံာ်သံကွၢ် ပဝဲနၤနၤယၤယၤ လၢပတၢ်အိၣ်မူပူၤဒီး ပကဘၣ်သ့ၣ်နီၣ်ထီၣ်က့ၤအီၤထီဘိလၢ အဝဲအတၢ်မၤလီၤလးအဖီခိၣ်, ဒီးရ့လိာ်ဘၣ်ထွဲဒီးအီၤ ဘူးဘူးတံၢ်တံၢ် လၢတၢ်စူၢ်တၢ်နာ်အဖီခိၣ်စ့ၢ်ကီးန့ၣ်လီၤ. အကတၢၢ်တခါလၢကစၢ်ယ့ၣ်ၡူးခရံာ် သံကွၢ်ဝဲဒၣ် ဖျါဝဲဒၣ်ဖဲလံာ်ယိၤဟၣ် အဆၢဖးဒိၣ် 21 အဆၢဖိ 17 န့ၣ်လီၤ. လံာ်ယိၤဟၣ်အဆၢဖးဒိၣ် 21 အဆၢဖိ 17 န့ၣ် တဲဝဲဒၣ်ဒ်လဲၣ်. စံးဘၣ်အီၤသၢဘျီတဘျီ, စီၤယိၤနါအဖိခွါစီၤၡံမိၣ်ဧၢ, နအဲၣ်ယၤဧါ. ဒီးစီၤပ့းတရူးအသးတမုာ်ဘၣ်လၢအစံးဘၣ်အီၤ နအဲၣ်ယၤဧါ. ပှဲၤထီၣ်သၢဘျီဒီးစံးဘၣ်အီၤ, ကစၢ်ဧၢ, နသ့ၣ်ညါတၢ်လၢာ်, နသ့ၣ်ညါလၢယအဲၣ်နၤလီၤ. ယ့ၣ်ၡူးစံးဘၣ်အီၤ, လုၢ်အီၣ်လုၢ်အီယသိတက့ၢ်. အဝဲအံၤန့ၣ် ကစၢ်ယ့ၣ်ၡူးခရံာ်သံကွၢ် စီၤၡံမိၣ်ပ့းတရူး, မ့ၢ်နအဲၣ်ယၤဧါ. မ့ၢ်နအဲၣ်ယၤဧါ. ဆၢကတီၢ်ခဲအံၤစ့ၢ်ကီး ကစၢ်ယ့ၣ်ၡူးခရံာ်သံကွၢ်ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ကိးဂၤဒဲး, မ့ၢ်နအဲၣ်ကစၢ်ယ့ၣ်ၡူးခရံာ်လၢနသးဒီဖျၢၣ်ညါကစီဒီဧါ. ပမၤလိန့ၢ်တ့ၢ်လံလၢပနီၢ်ဆံးဆံးခါလၢ ခရံာ်အတၢ်မၤလိာ်ခံထံၣ်လၢပကဘၣ်အဲၣ်ယွၤပကစၢ်လၢပသူၣ်ကံၢ်သးလဲ, ဒီးပသးဒီဖျၢၣ်ညါ, ဒီးပတၢ်ကူၣ်တၢ်ဆး တုၤအလၢာ် ပကဘၣ်အဲၣ်ပှၤလၢပဃၢၤ ဒ်ပအဲၣ်လီၤပသးဒၣ်ဝဲအသိးန့ၣ်, မ့ၢ်တၢ်မၤလိာ်လၢပမၤလိတ့ၢ်အီၤလၢပနီၢ်ဆံးဆံးလံၤလံၤ, ဒီးဆၢကတီၢ်ခဲအံၤစ့ၢ်ကီး ပဘၣ်တၢ်ဒုးသ့ၣ်နီၣ်ထီၣ်ပဝဲသ့ၣ်တဖၣ်လံ, မ့ၢ်နအဲၣ်ယၤဧါ. ပကဘၣ်လုၢ်အီၣ်လုၢ်အီအသိဖိ, ဒီးပကဘၣ် ဘၣ်ဖျါထီၣ် တၢ်အဲၣ်တၢ်ကွံလၢ ပတၢ်အိၣ်မူပူၤန့ၣ်လီၤ. ပမ့ၢ်စံးလၢပထးခိၣ်အီၤဒုညီ, ဘၣ်ဆၣ်သနာ်က့ဒီးလၢတၢ်မၤတခီဒု မ့ၢ်တၢ်လၢကီဝဲဒၣ်န့ၣ်လီၤ. လၢဟံၣ်ဖိဃီဖိ တၢ်သဘံၣ်သဘုၣ်အဖီခိၣ်မ့ၢ်ဂ့ၤ, လၢတၢ်ဖံးတၢ်မၤ အတၢ်သဘံၣ်သဘုၣ်အဖီခိၣ်မ့ၢ်ဂ့ၤ, ပတြီဆၢဝဲဒၣ်တၢ်အၢတၢ်သီဒီး ပပာ်ဖျါထီၣ် ပဂုာ်ကျဲးစၢးပာ်ဖျါထီၣ် တၢ်အဲၣ်တၢ်ကွံတခါအံၤန့ၣ် ဘၣ်ကကဲကီဧါ. မ့ၢ်တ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 ခါ လၢပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ကစၢ်ခရံာ်သံကွၢ် ပဝဲနၤယၤသ့ၣ်တဖၣ် မ့ၢ်နအဲၣ်အီၤကစီဒီဧါ. အဃိသတးဒီး လၢအတၢ်သံကွၢ်တခါအံၤအဖီခိၣ်အံၤန့ၣ် မတၤမး တစံးဆၢန့ၢ်နၤ လၢနကစၢ်ဘၣ်. ပကဘၣ်စံးဆၢက့ၤဒၣ် ပနီၢ်ကစၢ်ဒၣ်ဝဲလီၤ. တၢ်စံးဆၢန့ၣ်အိၣ်ဝဲဒၣ်လၢ ပတၢ် လၢပပူၤလီၤ. လၢအဝဲန့ၣ်အဖီခိၣ် ပစံးဆၢဝံၤလံဒီးပမၤထွဲ ပဂုာ်ကျဲးစၢးမၤထွဲထီၣ်ဘးကစီဒီဧါန့ၣ် အဝဲန့ၣ်မ့ၢ်တၢ်တခါလၢ ပကဘၣ်ခံကွၢ်စီၤကွၢ်က့ၤ ပသးထီဘိလၢ ပတၢ်အိၣ်မူပူၤန့ၣ်လီၤ. လၢဟံၣ်မ့ၢ်ဂ့ၤ, လၢကၠိမ့ၢ်ဂ့ၤ, လၢတၢ်မၤမ့ၢ်ဂ့ၤ, လၢကျဲမုၢ်ခိၣ်မ့ၢ်ဂ့ၤ, လၢတၢ်လီၢ်ကိးပူၤဒဲးမ့ၢ်ဂ့ၤ, တၢ်လီၣ်ဖျါထီၣ်ခရံာ်အတၢ်အဲၣ်တခါအံၤ မ့ၢ်တၢ်အကါဒိၣ်ကတၢၢ်တခါလၢ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဘၣ်ပာ်သူၣ်ပာ်သးဝဲဒၣ်, ဒီးဘၣ်ဆိးကါ, ဒီးမ့ၢ်တၢ်တခါလၢ ဒုးသ့ၣ်နီၣ်ထီၣ်ပဝဲသ့ၣ်တဖၣ်လၢ ပကဘၣ်စံးဆၢက့ၤတၢ် လၢကစၢ်ယ့ၣ်ၡူးခရံာ် အတၢ်သံကွၢ် လၢခံကတၢၢ်တခါလၢမ့ၢ်ဝဲဒၣ် မ့ၢ်နအဲၣ်ယၤစ့ၢ်ကီးန့ၣ်လီၤ. အဃိသတးဒီး လၢ တၢ်သံကွၢ်သ့ၣ်တဖၣ်အပူၤအံၤန့ၣ် ကစၢ်ယ့ၣ်ၡူးခရံာ် အတၢ်သံကွၢ်သ့ၣ်တဖၣ်ကအိၣ်အါမးလီၤ. ဘၣ်ဆၣ်သနာ်က့ဒီးလၢတၢ်သံကွၢ် ယဲၢ်ထံၣ်အကျါအံၤန့ၣ် တထံၣ်ဘၣ်တထံၣ် တထံၣ်ဘၣ်တထံၣ်အဖီခိၣ်အံၤန့ၣ် ပမ့ၢ်ခံကွၢ်စီၤကွၢ်လီၤက့ၤပသး ဒ်မုၢ်က ဖဲလၢယလဲၤခီဖျိဘၣ် တၢ်လဲၤခီဖျိအဆၢကတီၢ်န့ၣ်ခါ ယက့ၤခံကွၢ်စီၤကွၢ်လီၤက့ၤယသး ဒီးယက့ၤသံကွၢ်လီၤက့ၤယသးအသိးန့ၣ် ဒိးန့ၢ်ဘၣ်က့ၤတၢ်စံးဆၢတဘျီဃီလီၤ. မတၤမးတဟဲဟ့ၣ်န့ၢ်ယၤဘၣ်. တၢ်စံးဆၢန့ၣ်အိၣ်ဝဲဒၣ်လၢယပူၤလီၤ. ဒ်န့ၣ်အသိး လၢတၢ်သံကွၢ်လၢ ကစၢ်ယ့ၣ်ၡူးခရံာ်သံကွၢ်ပှၤတနံၤညါအံၤန့ၣ် တၢ်စံးဆၢအိၣ်ဝဲဒၣ်လၢပပူၤလီၤ. သပှၢ်ကတၢၢ်လိၣ်ဒၣ်လၢ ပကဘၣ်ဃ့တၢ်, ပကဘၣ်ဒိတကျိာ်တၢ်, ဒီးပကဘၣ် ဃ့တၢ်သပှၢ်ပှၢ် လၢပတၢ်လိၣ်အဖီခိၣ် ဒီးပကဘၣ်ကတိၤတၢ်ဒီးအီၤ, အန့ၣ်မးဒီး အဝဲကသးကညီၤပှၤ, ဒီးလၢပတၢ်စံးဆၢအဖီခိၣ်အံၤန့ၣ် ပမၤမ့ၢ်တတုၤထီၣ်ဘးဘၣ်ဆၣ်သနာ်က့ဒီး လၢအဝဲအတၢ်သးကညီၤ, လၢအဝဲအတၢ်အဲၣ်ပှၤအဃိန့ၣ် သပှၢ်ကတၢၢ်ပကဒိးန့ၢ်ဘၣ်စ့ၢ်ကီး သးတၢ်ဃူတၢ်ဖိး, ဒီးတၢ်စံးဆၢဖိလၢအကြၢးစံးဆၢက့ၤ ကစၢ်ယ့ၣ်ၡူးခရံာ်တခါအံၤန့ၣ် ပကစံးဆၢဘၣ်က့ၤဝဲဒၣ် ပှဲၤဒီးကစၢ်ယွၤတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. တၢ်ကတိၤဖိတခါတဲဝဲဒၣ်, If you want to change your life, change the questions you ask yourself today. မ့ၢ်နမ့ၢ်အဲၣ်ဒိးဆီတလဲနတၢ်အိၣ်မူဒ်ခရံာ်အသိးန့ၣ်, နဘၣ်ဆီတလဲကွံာ်တၢ်သံကွၢ်ဖိလၢနသံကွၢ်လီၤနသး လၢတနံၤဘၣ်တနံၤလၢနတၢ်အိၣ်မူပူၤန့ၣ်လီၤ. မ့ၢ်ပမ့ၢ်မၤလိအဲကလံးကျိာ်န့ၣ် အါဒၣ်တက့ၢ်န့ၣ် တၢ်သံကွၢ်န့ၣ် အါလၢ ပသံကွၢ်ပှၤဂၤလီၤ. Is it? Is he? Is she? Are we? Are they? ဘၣ်ဆၣ်သနာ်က့ဒီး တၢ်သံကွၢ်ဖိတခါလၢ Am I? Am I? Am I တခါအံၤန့ၣ် မ့ၢ်တၢ်သံကွၢ်တခါလၢပှၤတသူနါစိၤဘၣ်. ဘၣ်ဆၣ်သနာ်က့ဒီး မ့ၢ်တၢ်သံကွၢ်ဖိတခါလၢ ဟဲစိာ်န့ၢ်ဝဲဒၣ် တၢ်ဒိၣ်ထီၣ်ထီထီၣ်လၢသူၣ်ဂ့ၤသးကျိၤဒိၣ်မး လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိသတးဒီး ပကက့ၤသံကွၢ်သံဒိၣ်လိာ်ကွံာ်ပသး လၢတၢ်သံကွၢ်အဖီခိၣ်အံၤန့ၣ် ပကစံးဆၢ တၢ်စံးဆၢလၢအမုာ်, ပကစံးဆၢတၢ်စံးဆၢလၢအဘၣ်ဘျိးဘၣ်ဒါ လၢကစၢ်ခရံာ်အမဲာ်ညါ, ဒီးပကဒိးန့ၢ်ဘၣ်စ့ၢ်ကီး ကစၢ်ယွၤအတၢ်နဲၣ်လိလၢ ပတၢ်အိၣ်မူပူၤစ့ၢ်ကီးန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ် လၢတဟါညါအံၤစ့ၢ်ကီးန့ၣ်လီၤ. လၢခံကတၢၢ်န့ၣ် လံာ် လံာ်လီၣ်ဖျါ အဆၢဖးဒိၣ် 22 ဆၢဖိ 17 တဲဝဲဒၣ်, ပှၤလၢအသူသးလၢထံန့ၣ် မ်အဟဲတက့ၢ်. ဒီးဖဲဒၣ်ပှၤလၢအသးအိၣ် မ်အဟံးန့ၢ်ကလီထံမုၢ်န့ၣ်တက့ၢ်. တုၤမ့ၢ်နဒိးန့ၢ်ဘၣ်တၢ်သံကွၢ်လံ, အဆၢကတီၢ်န့ၣ် သပှၢ်ကတၢၢ်နကစံးဆၢက့ၤလီၤ. တုၤမ့ၢ်နမ့ၢ်စံးဆၢက့ၤအဆၢကတီၢ်န့ၣ် နကထံၣ်လီၤက့ၤနတၢ်ဂံၢ်စၢ်ဘါစၢ်, နကထံၣ်လီၤက့ၤနတၢ်မ့ၢ်တၢ်အဆၢကတီၢ်န့ၣ် တၢ်လၢအလိၣ်ဒီးနၤတၢ်မနုၤလဲၣ်. ပကဘၣ် တၢ်လၢနဘၣ်မၤအါထီၣ်တၢ်မနုၤလဲၣ်, ဒီးတၢ်လၢနကဘၣ်မၤစှၤလီၤသ့ၣ်တဖၣ်န့ၣ် တၢ်မနုၤလဲၣ်, အဆၢကတီၢ်န့ၣ်ဒီး ပကထံၣ်သ့ၣ်ညါက့ၤတၢ်မ့ၢ်တၢ်တီ ဒ်လံာ်လီၣ်ဖျါဆၢဖးဒိၣ် 22 ဆၢဖိ 17 တဲဝဲဒၣ်, ပှၤလၢအသုးသးလၢထံန့ၣ် မ်အဟဲတက့ၢ်. ဒီးဖဲဒၣ်ပှၤလၢအသးအိၣ် မ်အဟံးန့ၢ်ကလီထံမုၢ်အံၤန့ၣ်တက့ၢ်. ပကဟံးန့ၢ်သကိး ကစၢ်ယ့ၣ်ၡူးခရံာ်, ဒီးပကဟံးန့ၢ်သကိး ကစၢ် ယွၤသးမုၢ်စီဆှံ လၢအတၢ်ဒိးဘၢဒိးဆှၢပှၤလၢပတၢ်အိၣ်မူပူၤန့ၣ်ဒီး ပကဒိးန့ၢ်ဘၣ်ယဲ တၢ်ဘျဲအီၣ်ဘျဲအီ, တၢ်သူၣ်မံသးမုာ်, တၢ်သူၣ်ခုသးခု, တမ့ၢ်ထဲလၢ နီၢ်ခိနီၢ်ခီဘၣ်. မ့ၢ်စ့ၢ်ကီးလၢသူၣ်လၢသး တၢ်သူၣ်မံသးမုာ်အံၤန့ၣ် ပကဒိးန့ၢ်ဘၣ်သကိးကိးဂၤဒဲးစ့ၢ်ကီးန့ၣ် မ့ၢ်တနံၤညါအံၤ တၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးတဆံးတက့ၢ်, ဒီးတၢ်ဒုးသ့ၣ်နီၣ်ထီၣ်သကိးလိာ်ပသးတဆံးတက့ၢ်လၢကစၢ်ယ့ၣ်ၡူးခရံာ် အတၢ်သံကွၢ်ဖိ, ဒီးပကသံကွၢ်သံဒိလိာ်က့ၤပသး, ဒီးပကဒိးန့ၢ်ဘၣ်စ့ၢ်ကီးကစၢ်ယွၤအတၢ်နဲၣ်လိန့ၣ် မ့ၢ်တနံၤညါအံၤ တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤဘၣ်က့ၤပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤ.